Okay ဒီပုၢ်ဝဲၢ်နီၤ, ဝဲ ယကဃိအကျီဘ့ၣ်ပာ်ယံၤယံၤ တကဲထီၣ်တၢ်အဲၣ်ဘၣ်နီၤ, လၢမဟါလံနီၤ အဝဲဒၣ်ပှၤကျီၢ်တဒုဒီးဝဲ ပပူၣ်လီၤဝဲ ကျီၢ်ဖါတဒုအပၢ်ဝဲဖါကၠီ, ဘၣ်ဆၣ်သနာ်က့ ဘံဘူသံန့ၣ်နီၤ, ဘံဘူသံကစၢ်သးဟးဂီၤဒိၣ်မး နာ်က့မၤတဘၣ်ဘၣ်ဒီး အဝဲပှၤဟ့ၣ်ယၤ ဘူးကနၢထီၣ်မးတၢ်လၢမဟါလံနီၤ, အဝဲဒၣ်မဟါဒီးယလဲၤလ့ကဒ့ၣ်, အဝဲဒၣ်ဒီး ခိၣ်ဒီးနၢ်ဒီးမၢဒီးယၤဒီး ဒီပုၢ်ဝဲၢ်တၢ်ဒီးယလဲၤပိာ်ခံ သနာ်က့သ့ၣ်ဂ့ၤ ယကဃိဝဲက့ၤအဘ့ၣ်အဘ့ၣ် နလဲၤသိဝံၣ်တပှၢ် ဂိၤမီၣ်တကိးနီၤ, ခိးကွၢ် ပှၤဘူးကနၢထီၣ်ကျိၣ်, နၢထီၣ်ညီကျိၣ်, အဝဲ ပှၤဒိးဝဲလၢထါနဒိဘၣ်ယၤ, တဲဝဲဒၣ် လဲၤပှ့ၤကျီၢ်ဘ့ၣ်လၢဘံလ့ၤတဲဝဲဒၣ်, လဲၤပှ့ၤကျီၢ်ဘ့ၣ်လၢဘံလ့ၤ, ပှၤဖိသၣ်ကွဲးတၢ်ကံၣ်ဃ့တဲဝဲ, ပှၤသးပှၢ်ဖးဝဲတသ့တဲဝဲ, ဝဲနၤန့ၣ် သ့လုၢ်ဖိထါဖိကၢ်နၢ်မး, ယမၤဒိးယဝဲလၢညါယဲ, လဲၤပှ့ၤကျီၢ်ဘ့ၣ်လၢဘံလ့ၤ, ပှၤဖိသၣ်ကွဲးတၢ်ကံၣ်ဃ့, ပှၤသးပှၢ်ဖးဝဲတသ့, ဒီးတဲနၤတၢ်ကူၣ်ဘၣ်ကူၣ်သ့အိၣ်, နီၢ်ကီၢ်န့ၣ် တၢ်လၢပျၢၤဖီၣ်န့ၣ် အမၤသးယဲမး, အိၣ်တဘျီန့ၣ်ယၤ အိၣ်တဘျီန့ၣ် တၢ်မၤသးယဲမး, အဝဲဒၣ် ပှၤတဂၤန့ၣ် အဖးလံာ်ဖးသ့တဘၣ်ယဘၣ် အိၣ်လၢဘံလ့ၤမး, ယၤန့ၣ် အိၣ်လၢဘံလ့ၤ, အိၣ်လၢဘံလ့ၤ, ဘံလ့ၤန့ၣ် လၢကီၢ်ပယီၤ, လၢကီၢ်လါပၤ, လၢကီၢ်လါပၤ, ဘျီမၤသးယဲအံၤဘျီ, ဘံလ့ၤန့ၣ်အိၣ်ဘူးဒီး ဝဲဒၣ်ကွံလ့ယၤ ဘၣ်ဃးဝဲလဲၣ် ဘံလ့ၤလၢ အဝဲဒၣ်လၢအဝဲဒၣ် တၢ်လဲၣ် ဖးအါလဲၤလၢန့ၣ်ပၤန့ၣ် ဘျီဒီး ကဲမး အဝဲကလဲၤအဲၣ်ဝဲမုၣ်ကနီၤတထံးဖိမုၣ်တဂၤ, ဘျီ အပၢ်န့ၣ်ကွဲးလီၤလံာ်တဘ့ၣ်, ပှၤတဂၤအံၤ လဲၤမ့ၢ်တုၤန့ၣ် မၤသံဘျီဃီ ကန့ၣ်, ပှၤတလဲၤဆှၢတၢ်ပရၢ အဝဲလဲၤယၤ, လဲၤတုၤလီၤတၢ်အဲၣ်တီအဲၣ်အီၤက့ၤ, အဝဲဒၣ်လဲၤတုၤဘျီဃီလၢတၢ်အဲၣ်တီတဲအီၤလၢ ကၠီကံဒ်အီၣ်မ့ၤအီထံဝံၤမး, အီၣ်မ့ၤအီထံဒီးတၢ်ကွဲးလီၤ, သုမ့ၢ်ထံၣ်အီၤပှၤတဂၤအံၤ တပူၤလၢ်လၢ်န့ၣ် ကဘၣ်ဖျီသးလၢယၤလီၤ, ဖဲန့ၣ် ပှၤသးပှၢ်ဒိဝဲမး, အဝဲဒၣ်လဲၤကၠီဒီးကျီၢ်ဘ့ၣ်မး, တၢ်ဝဲမၤဒိၣ်အီၤကျီၢ်ဒီး လဲၤပှ့ၤကျီၢ်ဘ့ၣ်လၢဘံလ့ၤ တဲဒၣ်, ပှၤသးအဝဲဒၣ် ပှၤဖိသၣ်ကွဲးတၢ်ကံၣ်ဃ့ ပှၤသးပှၢ်ဖးဝဲတသ့ နတဲဒၣ်န့ၣ် ဒ့ကျိၣ်ယနီၣ်ဘၣ်က ဲလဲၣ်, ယနီၣ်ဘၣ်တၢ်လၢပျၢၤဖျၢၣ်ကိးဝဲကၠးသၢ, ကၠးသၢန့ၣ် အဝဲဒၣ် ဒ်သိးလၢ တၢ်နါမုၣ်အမိၢ်န့ၣ် ကဲတၢ်နါမး, အိၣ်သံဝဲတန့ၢ်ဘၣ်ဘျီန့ၣ် ပဃိကျီၢ်ဘ့ၣ်ဒီး ပတဲတၢ်လၢပျၢၤစဲးဖိ တကုဖိ ယၤစီၤကိၣ်ခီ ယလဲၤသိးအီၣ်ဂီၤအီၣ်ဝဲဝံၣ်ရၣ်, အမဲ အထီထီၣ်ဝဲဝံၤလံတဘၣ်ကိၢ်တဂ့ၤ, ပိာ်ဃံရၣ်နီတမံၤယၤဂ့ၤ, မ့ၢ်ထံၣ်တၢ်လၢၤဘၣ်ကျိၣ်, မၤညီလၢပာ်နီၤ, အဝဲဒၣ်ကွဲးလီၤဝဲဒၣ် ကွဲးဒၣ်တၢ်ပရၢန့ၣ်နီၤ ကူၣ်သံဝဲတသံဘၣ် လူၤန့ၢ်ဝဲအခိၣ်ဒီးတၢ် အီၣ်ဝဲတချုးအတၢ်မၢလူၤခိၣ်ဒီးခံဂၤဒီး အီၣ်တကးဝဲတဘၣ်ကၠးသၢဘၣ်ဂၤလၢ ပှၤကၢ်ဃၢၤဒီးကၠီၤပၤပျဲၢ်န့ၣ်, ခံဘျီသၢဘျီဘျီကွဲးလီၤန့ၢ်ဝဲအံၤ တဲဝဲဒၣ်လဲၤလၢယဖိမုၣ်အအိၣ်န့ၣ် လဲၤသၢယတၢ်ပရၢတဘ့ၣ်, တၢ်ဝဲကဲကၠီၤပၤမါန့ၣ် ကဲကၠီၤပၤမါဘျီဒီး ဒီးကၠးသၢခီဒီးပျံၤဘၣ် ယသ့ၣ်ညါဝဲလၢအကဲတၢ်နါမုၣ်န့ၣ်, နခီနွံန့ၣ်, နခီနွံအမိၢ်န့ၣ်, နကတၢ်လၢပျၢၤခါဟဲကဒီးလၢဃိၣ်ဝါ ယမ့ၢ်တဲန့ၣ် ဘၣ်ဒီးလၢဃိၣ်ဝါ, ပှၤတဲပျးန့ၣ် ပှၤဃိၣ်ဝါကဒီးက့လီၤ မၤတဘၣ်ဘၣ်, ဒီးယကတဲညီလၢဖုၣ်ကဲမး ဝဲဒၣ် ကွဲးလီၤတၢ်ပရၢဘ့ၣ်တဲဝဲ လဲၤသၢဖိမုၣ် တုၤမုၢ်ဆ့ၣ်အီၣ်, တုၤမုၢ်ဟါအီၣ်, တုၤမုၢ်ထူၣ်အီၣ်, တုၤမုၢ်ခံးအီၣ်, လဲၤမံထံကီၢ်န့ၣ် တၢ်လဲၤတၢ်ဒ့စၢၤယံၤယံၤ လဲၤမံဝဲဒၣ်လၢချၢၣ်ဖးဒိၣ်ထူၣ်ခီၣ်ထံးန့ၣ် ထံကီၢ်န့ၣ်, မံဘၣ်မၤသး မုၢ်ဃါချၢၣ်ဃီသ့ၣ်ညါဝဲနၤ, မုၢ်ဃါချၢၣ်ဃီအိၣ်လၢချၢၣ်ခံန့ၣ် ဒီးပှၤတဂၤဒီး ပှၤဖိသၣ်ခွါဖိတဂၤဒီး ကၠီမါဒီး နးဖိတဘ့ၣ်လီၤ, ဒီး ကလဲၤလၢလဲၣ် လီၤဘှံးလီၤတီၤ, လဲၤလီၤဝဲ ကွၢ်ဝဲလၢအထၢၣ်ပူၤအိၣ်ဒီးလံာ်, အတၢ်နါမုၣ်ကွဲးလီၤလံဒီး တုၤမုၢ်ထူၣ်အီၣ်, တုၤမုၢ်ဂီၤခီအီၣ်, မုၢ်ဆူၣ်အီၣ်, မုၢ်ဟါအီၣ်, မုၢ်နၤအီၣ်, ထံအီၣ်မုၢ်ဃါချၢၣ်ဖီညၣ်ကွံာ်နၤ, မုၢ်ဃါချၢၣ်ခီန့ၣ် ကွဲးလီၤကဒါက့ၤလံာ်တဘ့ၣ်ဒီး တၢ်သူတၢ်ပှိၤမၤသ့အသ့န့ၣ်, တုၤမုၢ်ဂီၤခီဒီးအဲၣ်, တုၤမုၢ်ထူၣ်ဒီးအဲၣ်, တုၤမုၢ်ဟါလီၤဒီးအဲၣ်, မုၢ်ဃ့ၢ်လီၤဒီးအဲၣ်, တုၤလၢတၢ်ခံးဒီးအဲၣ်, အဒုးနခီနွံ တၢ်ကးသၢပာ်ဖးလံတဘၣ်ကျိ ပတကျၢၤဒၣ်, အဝဲကးဒိၣ်ထဲဆီခိၣ်ပာ်ဖးတသ့, တဘျီဃီန့ၣ် တုၤဒုးဃီဒီး အံၤနမိၢ်မၢယဟဲဆှၢန့ၢ်နလံ, ခီနွံဃီထံၣ်ဂီၤကးသၢဒုး စံၣ်ထီၣ်သးဒုးဃီဒီး တၢ်နါန့ၣ် အကဲဂီၤလီၤမၢ်ဝဲလၢကၠီယၤ, ကဲထီၣ်ဝဲမုၣ်ကနီၤလၢဒိၣ်တၢ်ဂ့ၤတဂၤ, တထံၣ်ဃီဃီန့ၣ်, တဲဝဲနဟဲမၤမတၤဒ်လဲၣ်, အံၤနမိၢ်မၢယဟဲဆှၢန့ၢ်နတၢ်ပရၢ, တၢ်ပရၢတဘ့ၣ်ဒီး ဟ့ၣ်လီၤဝဲန့ၣ် တၢ်ပာ်ဖးလံတဘၣ်ကးသၢ, ပှၤလၢဆှၢတၢ်ပရၢယၤန့ၣ် ပာ်ဖးလံတဘၣ်ဘျီ အဃိဒီးကျီၢ်ဘ့ၣ်တဲဒီးတၢ်လၢပျၢၤလၢခီ မဲၢ်စီကျိၣ်ဒီး အမဲာ်သၣ်ကွၢ်တၢ်တဖျါလၢၤဝဲ မ့ၣ်အူခုၣ်ဒီးဝဲ ယၤလၢကွၢ်တၢ်တဖျါလၢၤနီၤ, အဝဲဒၣ်ကဲမး မုၢ်ကီၢ်န့ၣ် လဲၤဘျီန့ၣ် နီၢ်ခီနွံန့ၣ် ဝဲ ဖးကွၢ်တၢ်ပရၢဘ့ၣ် အမိၢ်ကွဲးနီၢ်လၢအစုလီၢ်သ့ၣ်ညါဝဲ တၢ်လၢတၢ်နါန့ၣ်သ့ၣ်ညါလီၤသးဂ့ၤမး, တုၤမုၢ်ဂီၤခီဒီးအဲၣ် နဘၣ်အဲၣ် တုၤမုၢ်ထူၣ်ခါဒီးနဘၣ်အဲၣ် တုၤလၢမုၢ်ဃ့လီၤနဘၣ်အဲၣ် တုၤလၢမုၢ်ဟါလီၤနဘၣ်အဲၣ် နခီနွံဃီဒီး ကးသၢဃီတကျၢၤတၢ်နီတမံၤ, တကျၢၤတၢ်နီတမံၤဘၣ်ဘျီ ခီနွံဒီးအိၣ်ခိးဘၣ်စၢၤကၠီဖိတၢ်တဲအီၤ အဝဲအိၣ်ခိးလၢဒၢးပူၤန့ၣ် နခီနွံဝၢ်လီၤဝံၤသံဝဲဆီမုၣ်ကနီၤဘ့ၣ်န့ၣ်, ဝၢ်ဝဲသးတဟးဂီၤဃီန့ၣ်ဒီး တၢ်နါမုၣ်န့ၣ်ဒီး အတသ့ၣ်ညါလၢတၢ်နါမုၣ်, နာ်က့အမိၢ်န့ၣ်ကဲတၢ်နါမုၣ်သ့ၣ်ညါမး, တၢ်လၢပျၢၤဖျၢၣ် ယကတဲကတၢၢ်က့ၤ ဒီပုၢ်ဝဲၢ်, ယကတဲဂ့ၤနၤခီနွံဒီးကးသၢ နကနၣ်မ့ၢ်မုာ်န့ၣ် ယကတဲကတၢၢ်က့ၤ လၢခံတနံၤနီၤ, တဲမ့ၢ်ချ့ဟီလီၤ ယမဲာ်သၣ်ကညီဒိၣ်လီၤ, နဃိဘၣ်နၤတန့ၢ်ဘၣ်ကျိၣ်, ယဃိဝဲဒၣ်ကျီၢ်ဘ့ၣ်ဒီးစီကျိၣ်ခီဒီး အဟဲအိၣ်ဒီးယၤက့နီၤ, ပဒီတံၤဒီသကိးဒီး သ့ၣ်ညါ တၢ် ပှၤ ပတဲယၤလဲၣ် ပနၢ်ကၠိနၢ်ကွၢ်ယၤအံၤ ပတကနၣ်ဃုာ်ဘၣ်နာ်က့ ပကနၣ်ဃုာ်လိာ်သးခံဂၤ ပမၤတဘၣ်နာ်က့ ပစံးဘျုးဘၣ်ဒီပုၢ်ဝဲၢ်လၢ ထံချၢကီၢ်ချၢ လၢတၢ်လၢပျၢၤဖျၢၣ်နဟူဘၣ်ယၤကၠီနီၤ, မိၢ်ဒီးအဖိချိၣ်မ့ၢ်လံ, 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 မိၢ်ကသူအီၤမၢတသ့, နဟူဘၣ်ယၤ, အဝဲကဲထါ နီၢ်ထံထၢၣ်ဖိန့ၣ်, နဟူဘၣ်ယၤ, ယသ့ၣ်ညါလၢမိၢ်လုၢ်အဖိထိၣ်ဆံၣ်ကွဲး, မိၢ်လုၢ်ဆးလီၤဒၣ်မဲာ်, မိၢ်လုၢ်ဖိဒီးနံၤဒီးအ့ၣ် မိၢ်ကွၢ်ဖိဒီးနံၤဒီးအ့ၣ် ဖိကွၢ်မိၢ်အ့ၣ်ကၠိအ့ၣ်န့ၣ် အဝဲန့ၣ်ကဲထါမိၢ်ထါပၢ်မး, ဝဲပနၢ်ဟူလၢ မိၢ်လုၢ်အဖိထိၣ်ဆံၣ်ကွဲး မိၢ်လုၢ်ဆးလီၤဒၣ်အမဲာ် ပနၢ်ဟူန့ၣ် ပတဲဘၣ်မနုၤမကီၢ်န့ၣ်, OK နီၤ ဒီပုၢ်ဝဲၢ်, ယဃိတၢ်ဘ့ၣ်ဒီးစီကျိၣ်ကဲန့ၣ် ယ cameraman နာ်က့ခီဒီး တကၠိဖိဒီး ပဆိကမိၣ်သးလၢ ပကတဲသကိးတၢ်ဒီး ပဒီပုၢ်ဒီဝဲၢ်လၢ ကီၢ်သၢဘ့ၣ်တဘ့ၣ်နီၤ နီၢ်ကျိၣ်နီၤ, ပတၢ်ဆၢကတီၢ်ဒီးတအိၣ်က့ဘၣ်ဒီး ယၤတဂၤအံၤန့ၣ် ယတၢ်အိၣ်ဆူၣ်အိၣ်ချ့တဂ့ၤဘၣ်, ဒီးအါလၢပဟးလၢပှၢ်ပူၤယဲဒီးအဃိသတးန့ၣ် ယဃိကျီၢ်ဘ့ၣ် ပှၤဟ့ၣ်အီၣ်ယၤ ဒီဒူၣ်ဒီထၢညါ, ယကနၣ်ယဃိတကဲဘၣ် ယဟးကကၠီက့ၤတဘ့ၣ်လီၤ, နာ်က့ယကလဲၤသိးအီၣ်က့ၤသုလၢခံတနံၤမး သုကထံၣ်ဘၣ်နီၤ ဒီပုၢ်ဝဲၢ်နီၤ, OK ကွၢ်ဆူညါ ဒီပုၢ်ဒီဝဲၢ်နီၤ ဝံၤလံနီၤ, ပှၤ ထူတကံသးဒ် နကွၢ်ကအံၤလီၤ အဝဲ တကပၤနအီၣ်လၢၤဘၣ်, နီၢ်ကျိၣ်နီၤ, အဝဲကဲကျီၢ်ဘ့ၣ်ကျီၢ်ညါဘီၣ်တဒုနီၤ, နတဲနဃိဝံၤလံ, နလဲၤကၠီဝံၤလံ နဃိဝံၤလံ, အိၣ်လၢပှၤဘၣ်ဒီၣ်လၢမတၤကွဲးသ့, ပှၤဒီၣ်ပှၤဖီမ့ၢ်ယၤလီၤဘၣ် ပှၤလဲၤသိးယမါ, ထံဆးမ့ၢ်ယၤ, တၢ်မၤလၢ အီၣ်ဒီးနၢ်မစံၣ်နီၤ, အပှၤကနၤကျိၣ်, နမ့ၢ်အီၣ်ဒီးယၤန့ၣ် နကထံၣ်ဘၣ်လဲၣ် အဝံၣ်တဝံၣ်န့ၣ်, အဝံၣ်ဝဲတ ဝဲပမၤပှၤတၢ်တီအါဒီး အစုလီၢ်ဝံၣ်ဒီး, ဟးတဲယဲန့ၣ်တဂ့ၤ, တဲဘူၣ်အကၢ်တအိၣ်ဝဲ, ပှၤလဲၤဖံးလဲၤမၤဟဲက့ၤ, ပှၤမ့ၢ်နၢ်ဟူတၢ်ဂီၤမူပှၤသးပှၢ်လီၤနီၤဟဲက့ၤ, ပမၤတဲဘူၣ်အဒီအါတၢ်ကစၢ်တအိၣ်, တဲဘူၣ်, တဲဘူၣ်က့ဘၣ်, OK နီၤ ဒီပုၢ်ဒီဝဲၢ် အဝဲယဃိကျီၢ်ဘ့ၣ်နီၤ ကီၢ်ပှၤဟ့ၣ်အီၣ်ယၤဒီဒူၣ်ဒီထၢညါ အဝဲကျီၢ်တဒုကျီၢ်သးစၢ်လီၤ, ကျီၢ်ဖးလၢပှၤကမၤဝဲဖးကၠီ ဘၣ်ဆၣ်သနာ်က့ဆၢဝဲဒၣ်ဒီး အက့ၤတီဝဲဒီး က့ၤတီဝဲတလၢာ်ဘၣ်မး အိၣ်တီၢ်ဒံးခံဒု ဘၣ်ဆၣ်သနာ်က့န့ၣ် မုၢ်နၤဟီပှၤတကွၢ်ထွဲဘၣ်ဒီး အဘံဘူသံဝဲနီၤ, အဝဲဒၣ်အံၤ အကဲဝဲတၢ်သးဟးဂီၤတခါနီၤ ပှ့ၤဝဲဒၣ် တဒုန့ၣ်ခံကလးဘျဲၣ်ညါနီၤ, ခံကလးဘူးတုၤသၢကလး, ခံဒုန့ၣ်တၢ်ယဲၢ်ကလးဘျဲၣ်ဝဲနီၤ, အဃိသတးန့ၣ် အကဲထီၣ်ဝဲတၢ်အီၣ်တခါလၢယဂီၢ်န့ၣ် ဘၣ်မတၤလဲၣ် ယမါမၤအီၣ်ဝဲန့ၣ် ယအီၣ်ဝံၣ်ယၤလဲၣ်, ခီတုၤလၢသ့ဃၢၤဝဲဝံၤဘျီန့ၣ် ဒီၣ်လီၤဝဲပာ်ဝဲဒၣ်လၢစိပူပူၤ ဒီးအံသၣ်န့ၣ် ခီတုၤလၢလဲၤသိးအီၣ်က့ၤဝဲဘျီန့ၣ် ပှၤနအီၣ်ဝံၣ်နီၢ်ကီၢ်လီၤနီၤ, အဝဲကျီၢ်ဘ့ၣ် တမ့ၢ်ပနၢ်ဘ့ၣ်ဘၣ် အဝဲတနံၤပနၢ်အံၤတနံၤကျီၢ် ဒီပုၢ်ဝဲၢ်သ့ၣ်ဧၢ မၤတဘၣ်ဘၣ်, တၢ်ဆိၣ်ဂ့ၤလဲၤလဲၤလီၤ, အဝဲတနံၤမဲာ်တလဲး, မၤတဘၣ်ပမၤတပူၤလၢၤဘၣ်, ဒီးသ့ၣ်ညါက့ဘၣ်နီၤ စံးဘျုးစံးဖှိၣ်ဒီပုၢ်ဒီဝဲၢ်ကိးဒံကိးဂၤဒဲး, ဒီးဘၣ်တဂၤဂၤဒီးယဃ့ဖုးညီလၢ တၢ်ပတဲယၤလဲၣ် Christmas party ယဃ့ဘၣ် ယပုၢ်ဒ့ကၢ်လံၤခံဂၤက့, လၢပကလဲၤမၤ Christmas party ဒီးစီၤကျိၣ်, ပကလဲၤသူၣ်ဖှံသးညီဒီးဖိသၣ်ဒီး ယဃ့ဖုးဘၣ်က့ နာ်က့ခီဒီး သူၣ်ထီၣ်သးဟ့ယၤတဂ့ၤဒီး အၢၣ်လီၤယၤဝံၤလံဒီးသးထီၣ်ယၤဘၣ် ယနၢ်မး, ယနၢ်ဒ်န့ၣ်တၢ် အမ့ၢ်သးထီၣ်ယၤတအၢၣ်လီၤယၤမ့ၢ်အကျိၣ် အဃိသတးန့ၣ် တမံၤတမံၤဒီး ယွၤကဆိၣ်ဂ့ၤက့ၤသုကိးဒံကိးဂၤဒဲး, ဒီးယစံးဘျုးသုတလၢတကၠီဘၣ် ပဟးလၢကစၢၢ်ကျါန့ၣ်, အတမ့ၢ်လၢတၢ်ဘီၣ်က့ဘၣ် ပအဲၣ်ဒိးလဲၤ နသုဝဲဒီးနလဲၤဃုာ်ဒီးပှၤ, သုလဲၤဃုာ်ဒီးပှၤ သုမၤသးဖှံဖိသၣ်ခီဖျိလၢ တိၢ်မၤဘူၣ်လၢသုဟ့ၣ်လီၤသ့ၣ်တဖၣ်န့ၣ်, အလုၢ်အပှ့ၤဒုးတဲတဘၣ်လၢၤဘၣ်နီၤ ဒိၣ်ဒိၣ်မုၢ်မုၢ်လီၤ ဒီပုၢ်ဝဲၢ်နီၤ, တပီၢ်ဧါ ခံပီၢ်ဧါ သၢပီၢ်ဧါ လၢက့ယိၤဧါ တမၢဧါ ခံမၢဧါ အဃိသတးန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢပဂီၢ်ဒိၣ်မး, ဘၣ်မနုၤလဲၣ် ပကစၢ်န့ၣ် ပအဲၣ်ဒိးမၤတၢ်လီၤ ဘၣ်ဆၣ်သနာ်က့ အါစုအါဘျီဒီး ပဂံၢ်ပဘါတအိၣ်ဘၣ်မ့ၢ်အကျိၣ်, အဃိသတးန့ၣ် ဒီးယၤဒီးစီၤကျိၣ်တနံၣ်ညါကဟးဖဲတၢ်လီၢ်လၢကၢ်ကီတီၤဖဲဟးသ့, ဒီးတၢ်အိၣ်ဖှိၣ်န့ၣ် လဲၤလံနီၤ, တၢ်အိၣ်ဖှိၣ်လဲၤလံဒီး Crystal အလံာ်စီဆှံကၠိ အပှၤ campaign သ့ၣ်တဖၣ်န့ၣ် ဟဲဝဲဒၣ်လံ, မ့ၢ်မ့ၢ်, အဃိသတးန့ၣ်ဒီးပ သုကထံၣ်ဘၣ်မး လၢ video ပူၤတီၤပူၤတီၤလၢတၢ်လီၢ်လၢယလဲၤတုၤဘၣ်, ဘၣ်မနုၤလဲၣ် တၢ်လၢယလဲၤတတုၤဒီးစီၤကျိၣ်လဲၤတတုၤဘၣ် ယလဲၤတုၤဘၣ် ခီဖျိလၢ ယဂံၢ်ယဘါတအိၣ်စ့ၢ်ကီးဘၣ်, ပတဲယၤလဲၣ်ဃ့ ဒီပုၢ်ဒီဝဲၢ်တၢ်တဘူၣ်လၢၤယ့ၢ်ဘၣ်နီၤ, တၢ်သုဘျုးသုဖှိၣ်အိၣ်ဒီးပှၤအါတလၢလံလၢသုကွၢ်ပ video clip, သုကွၢ် ဝဲဒၣ်ဒ်နိၣ်ဖိခုမ့ၢ်ဂ့ၤ, ဝါကျိၣ်အဲၣ်မူဒါမ့ၢ်ဂ့ၤ, Karen ဖိလီၤအဲၣ်မ့ၢ်ဂ့ၤဒီး ပဃ့သုတဘူၣ်လၢၤဘၣ်နီၤ, အါတလၢလံ, ကထံၣ်ဘၣ်က့ၤလၢတၢ်ဂီၤမူခါဆူညါ, စံးဘျုးသုတလၢတကၠီဘၣ် ယွၤဆိၣ်ဂ့ၤသုတၢ်ထံၣ်တၢ်တီလၢမူခိၣ်ကအံးလီၤကွၢ်လီၤသုဒီးကမၤပှဲၤတၢ်ဆၢကတီၢ်လၢ အလၢာ်ကွံာ်လၢသုကွၢ်ပှၤသ့ၣ်တဖၣ်န့ၣ်, နာ်က့တဟါညါအဒံကးဒီး အဝဲကျီၢ်ဘ့ၣ်နီၤ, အကတၢၢ်န့ၣ် ပှဲၤဒီးတၢ်ယူးယီၣ်ပာ်ကဲဘၣ်ဒီပုၢ်ဝဲၢ်လၢသးဒီဖျၢၣ်ညါန့ၣ်လီၤ. တၢ်ဘျုး.